ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, သုမိၢ်သကိးသ့ၣ်ထံၣ်လိာ်ကဒီးသးအသီတဘျီလၢတနံၤညါအံၤ ပကတဲလိာ်သးတၢ်ဒုးတၢ်ယၤတၢ်ဂ့ၢ်တၢ်ပိာ်ထွဲလၢပတဲညီနုၢ်ကဒီးအသီတဘျီတနံၤညါအံၤ update သးလဲၤတုၤဒီးဖဲလဲၣ်န့ၣ်လီၤနီၤ. ဒီးပှၤညီတနီၤနီၤန့ၣ် အဝဲအကဘိရ့ဝဲဒၣ်လၢယကတၢ်ကစီၣ်, တဲတၢ်ကစီၣ်တခါလီၢ်လီၢ် တၢ်ကစီၣ်လၢဂၤဒဲး ဘၣ်မနုၤတၢ်ယဲဒုး အကဲဝဲဒၣ် ယ focus အါဝဲဒၣ်လၢတၢ်ဒုးတၢ်ယၤသ့ၣ်တၢ်ကစီၣ်ဘျီဒုး ပဆီဒၣ်တၢ်ကစီၣ်ဖးဒိၣ်လၢထံကီၢ် တၢ်ဒုးတၢ်ယၤသ့ၣ်တဖၣ်န့ၣ်ဒီး ပတဲန့ၣ် အတဝံၤတမံၤန့ၣ်ဒီး လဲၤတုၤဖဲလဲၣ်တနံၤန့ၣ် တဲကဒီးဝဲကဲလဲၣ် မၤကဒီးဝဲကဲလဲၣ်အီၤဒ်န့ၣ် ယ focus အဝဲဒၣ်သ့ၣ်တဖၣ်န့ၣ် ယဟး update ဝဲဒၣ်တၢ်တခါန့ၣ်မ့ၢ်နီၤ. ကဲဖဲန့ၣ် ယကတဲဝဲဒၣ်လၢမၤကဒီးကဲလဲၣ်နီၤ, ဖဲမဟါကအုတနံၤန့ၣ် Iran တဲကဒီးဝဲဒၣ်လၢသးက့ၤပံးကဒါက့ၤဝဲဒၣ် Hormuz Strait ဒီးက့ၤခးဒီးဝဲဒၣ်တၢ်လၢပီၣ်လဲၣ်ဒီးကဘီသ့ၣ်တဖၣ်န့ၣ်န့ၣ် ဒီးဝံၤလီၢ်ခံနီၤ ဒ်သိးပတဲန့ၣ် ကီၢ်ခိၣ် Donald Trump နာ်က့န့ၣ် ကဘၣ်ဟဲပာ်ဖျါထီၣ်သးန့ၣ်လီၤ. ဒီးပကထံၣ်ဒီးဝဲဒၣ်ကီၢ်ခိၣ် Donald Trump အလံာ်ပရၢခဲကအုတဘ့ၣ် ပကဖးန့ၢ်လိာ်သး ဒီးယကတဲဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ဟူးတၢ်ဂဲၤခဲလံ ဘၣ်မနုၤလဲၣ် တၢ်ဆၢကတီၢ်န့ၣ် ဘူးထီၣ်ဝဲဒၣ်လံ သုမိၢ်သကိးသ့ၣ် လၢယအိၣ်ခဲခဲဒီးမုၢ်အိၣ်ဘှံးဟါလီၤခီလံမ့ၢ်နီၤ, မုၢ်ဟါထီၣ်အစဲးခံတၢမုၢ်ခံနံၤလီၤ အဝဲသ့ၣ်ခံနွံတၢ်အၢၣ်လီၤလၢ ပတုာ်တၢ်ခးန့ၣ် အသးသမူကလၢာ်လီၤနီၤ, အက expire လီၤ မ့ၢ် expire လၢကမၤဒီးကဲလဲၣ်. ကဲဖဲဖဲန့ၣ် မ့ၢ် expire န့ၣ် ပကတဲဝဲဒၣ်တၢ်ခံထံၣ်နီၤ ခံသီဝဲလဲၣ် sorry မုၢ်ခံနံၤနီၤ အစဲးခံကတၢၢ်ဝံၤလီၢ်ခံန့ၣ် တဲလိာ်သးမ့ၢ်နၢ်တပၢၢ်ဘၣ်, ဒီးတၢ်အၢၣ်လီၤမ့ၢ်တကဲထီၣ်နီတမံၤမံၤနီတခါဘၣ်, ဒီးမၤထီထီၣ်ဝဲဒၣ်တၢ် ပတုာ်တၢ်ခး မုၢ်နံၤမုၢ်သီမ့ၢ်တသ့ဘၣ်န့ၣ် ဖဲဖဲလၢတၢ်ကစီၣ်ပာ်ဖျါဝဲဒၣ်ဒီး တၢ်ကမၤသးခံထံၣ်, တၢတထံၣ်န့ၣ် အမဲရကၤ Iran ကက့ၤခးလိာ်သးအသီတဘျီ, ဒီးဖဲလၢအဝဲသ့ၣ်ပတုာ်တၢ်ခးဆၢကတီၢ်န့ၣ် Iran မ့ၢ်ဂ့ၤ အမဲရကၤမ့ၢ်ဂ့ၤ တအိၣ်ဃိဒိနီတဂၤဘၣ်, တဂၤဂၤလၢပာ်ဖှိၣ်ထီၣ်ဂံၢ်ဘါလီၤ မ့ၢ်ဘၣ်ခးအသီတဘျီဒီး ကခးဆူၣ်န့ၢ်ဝဲဒၣ်အလီၢ်, Iran နာ်က့ဒီး တၢ်မ့ၢ်ဟဲခးဒီးအသီတဘျီန့ၣ် အဝဲဒၣ်ကဒီသဒၢသးန့ၢ်န့ၢ်အလီၢ်, ဆၢသုးအီၤဝဲဒၣ် အသိၣ်အမှံၤ အဆၢထလါအတၢ်ကစီၣ် intelligence ဒီးအစုကဝဲၤ defense map သ့ၣ်တဖၣ်န့ၣ်မ့ၢ်နီၤ. ဒီးခံခါတခါန့ၣ် Houthis နီၤ, Houthis တဲဝဲဒၣ်လၢ ကဲ မုၢ်ခံနံၤကအိၣ်ခိးကွၢ်နီၤ တဲလိာ်သးနၢ်မ့ၢ်တပၢၢ်ဘၣ် တၢ်အၢၣ်လီၤမ့ၢ်တကဲထီၣ်နီတမံၤနီတခါဘၣ်န့ၣ်ဒီး မ့ၢ်တလီၤကဆှၣ်ဘၣ်န့ၣ် အဝဲကဲထီၣ်ဝဲဒၣ် escalate နီၤ တၢ် tension န့ၣ် ကနးထီၣ်န့ၢ်အလီၢ် ဒီးသးကပံးဝဲဒၣ် အဝဲ TDC လၢပကိးဝဲဒၣ် ဘၣ်အါမးဘၣ်ဖဲလၢ အဝဲသ့ၣ်အိၣ်ဝဲဒၣ် Yemen ကွၢ်လီၤ ဝဲနုာ်လီၤဝဲဒၣ်ဆူတၢ်ကဆူးလၢ ပီၣ်လဲၣ်ဂီၤ ခီဃီၤဝဲဒၣ်ဆူ Gulf of Suez နီၤ Suez အထံဘီကျိၤဖဲန့ၣ် ဖျိထီၣ်ဒီးဝဲဒၣ်ဆူ ပီၣ်လဲၣ် Mediterranean Sea န့ၣ် ကပံာ်တံၢ်ဒီးအသးဝဲန့ၣ်လီၤ ဒ်သိးသုထံၣ်ဝဲဒၣ်တၢ်ဂီၤပူၤခဲအံၤမ့ၢ်နီၤ. ဒီးဖဲဖဲန့ၣ် ပကဒုးနဲၣ်လိာ်သးတစဲးဖိ ခဲခဲအံၤန့ၣ် ပှၤခံဂၤလၢ ပတဲလဲၣ်ကဲဝဲဒၣ် တၢ်ခိၣ်တၢ်နၢ်လၢတဲအါလိာ်သးခဲအံၤ တဂၤဂၤလၢအဝဲ အတဆှီဘၣ်နီၤ. ပသ့ၣ်ညါလံလၢအဝဲဒၣ်ကီၢ်ခိၣ် Donald Trump အတဆှီစ့ၢ်ကီးဘၣ်. ကဲကီၢ်ခိၣ်ဒီတဂၤညါဒီး ဒုးတၢ်ဒီတဘျီညါဒီး ဆှီသ့ဝဲလဲၣ်နီၤ. I have to get everything 100% နီၤ. ယကန့ၢ်ဘၣ်100%, တမ့ၢ် 90%ဘၣ်, တမ့ၢ် 95%ဘၣ်. ဒီးလၢတဂၤတဲတသ့ဘၣ်. နမ့ၢ်က့ၤကွၢ်ဒ်သိးလၢ social media ဟီဒ်န့ၣ် Truth Social ကီၢ်ခိၣ် Donald Trump post ဝဲဒၣ်န့ၣ် အဘူးကဝံၤလံ, အဝဲဒၣ်ဘူးကကဲထီၣ်လံ ပတဲဒၣ်ဘူးကန့ၢ်လံနီၤ လၢတဂၤတခါလံဘၣ် လၢပတဲဝဲဒၣ် parliament spokesman လၢ Iran နာ်က့န့ၣ် တဲဝဲဒၣ် နတၢ်န့ၣ်တဘူးထီၣ်နီတစဲးဘၣ်နီၤ ဒ်ယံာ်ထီၣ်ဒ်ယံာ်ထီၣ်ဒီး ဘၣ်မနုၤဃိလဲၣ် တနံၤနံၤဒီး ဖဲလၢအဝဲ တၢ်ကတဲသကိးဒီးတၢ်ရဲၣ်တၢ်ကျဲၤဝဲဒၣ်ဒီးတၢ်ပတုာ်ဝဲဒၣ်တၢ်ခးခံနွံန့ၣ် အမဲရကၤ fail ဝဲဒၣ်လၢတၢ်နာ်န့ၢ်အီၤ စံးတၢ်န့ၣ်ဒီး ခါလံဘၣ်နီၤ တဲဝဲဒၣ်ကဲကဲအံၤနီၤ နတ build ဝဲဒၣ် trust ဘၣ်နီၤ နတၢ်ဟူးတၢ်ဂဲၤ နတၢ်စံးတၢ်ကတိၤသ့ၣ်တဖၣ်န့ၣ်လၢ ကနာ်အီၣ်နၤ တဘူၣ်ဘၣ်နီၤ တနံၤနံၤဒီးဟဲဖိးလီၤဒီးမၤပျံၤမၤဖုး တနံၤနံၤဒီးသးကဘိ တနံၤနံၤသးကမၤကဲလဲၤလဲၤလီၤ အဃိန့ၣ်လၢအကလီၤကပှ့ၤဝဲဒၣ်ဒီးကဟဲက့ၤကၠီၤဝဲဒၣ်ပှၤလၢစီၢ်နီၤခိၣ်ဘူးထီၣ်န့ၣ် အယံၤထီၣ်ဝဲဒၣ်တက့ၢ်န့ၣ်လီၤ. အဃိသတးန့ၣ်နီၤ ဒ်သိးပတဲန့ၣ် တၢ်လၢနနၢၤဝဲဒၣ် the winning of the battle, the winning of the battle and the winning of the war န့ၣ် တဒ်သိးဘၣ်. ပကတဲလၢပှၤကညီကျဲးစၢးလၢ စ့ မ့ၢ်ဘၣ် ပယီၤတဲဒၣ်ပယီၤ တၢ်ဒုးပျီ စံးဒၣ်န့ၣ် နနၢၤဝဲဒၣ်တၢ်လၢတၢ်ဒုးပျီဒီး နနၢၤဝဲဒၣ်တၢ်ဒုးန့ၣ် တဒ်သိးဘၣ်. စံးဒၣ်န့ၣ် တၢ်ဒုးပျီန့ၣ် လဲၤထီၣ်ဒုးဒၣ်လၢ front line မ့ၢ်ဧါ နခးယၤခးပှၤလၢဂံၢ်ဆူၣ်တဂၤန့ၣ်နၢၤလီၤ. အဝဲန့ၣ်န့ၣ် ပှၤတဂၤန့ၣ်နၢၤ ဘၣ်ဆၣ်နာ်က့န့ၣ် နနၢၤဂ့ၤ နခးဂ့ၤန့ၣ် တၢ်ဒုးလၢအကတၢၢ်မ့ၢ်တသ့ဘၣ်န့ၣ် အကဲဝဲဒၣ်နရှုံးဝဲဒၣ်တၢ်ဒုးလီၤ. အဝဲန့ၣ်တခါနီၤ ဒ်သိးန့ၣ် တၢ်ဒုး တၢ်မၤနၢၤဝဲဒၣ်တၢ်ဒုးပျီဒီးတၢ်မၤနၢၤဝဲဒၣ်တၢ်ဒုးန့ၣ် အတဒ်သိးဘၣ်. အအံၤလၢတၢ်ကစီၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ်ကဲန့ၣ် သုဝဲသုဆိကမိၣ်ကဲလဲၣ် ယတသ့ၣ်ညါဘၣ်နီၤ. ဘၣ်မနုၤလဲၣ် ပမ့ၢ်ကွၢ်တၢ်ကစီၣ် ပမ့ၢ်ကွၢ်လၢတၢ်ကစီၣ်ပာ်ဖျါဝဲဒၣ်န့ၣ်နီၤ လဲၤလဲၤက့ၤက့ၤ ထီၣ်ထီၣ်လီၤလီၤဖဲဖဲန့ၣ် ထီၣ်ဃီသီဘျီဘျီလီၤဃီသီလီၤ ဆိကမိၣ်သးလၢအကိညါလီၤလံ ဟဲက့ၤထီၣ်ဒီးလံ ထီၣ်ဒီးဃီသီဒီးလီၤ ဟဲက့ၤလီၤကဒီးလံ ဒီးတၢ်တဂၢၢ်တၢ်တကျၢၤဝဲန့ၣ်ဘျီဒီး Iran ဃီဒ်န့ၣ် ဒ်သိးပတဲန့ၣ် လၢအကျိၤအကျဲဒၣ်ဝဲန့ၣ် တဲဝဲဒၣ်လၢ တၢ်တဲသကိးဒီးအတဘူးထီၣ်ဒီး ယံာ်ထီၣ်ဝဲဒၣ်လီၤ မ့ၢ်ကနၣ်လၢ Trump အဲၣ်ဘူးထီၣ်လံနီၤ Iran ကဟ့ၣ်ပှၤတၢ်ဝဲဝဲ Iran ကဟ့ၣ်လီၤပှၤမနုၤမတၤနီၤ Iran ကဟ့ၣ်လီၤပှၤ uranium ပှၤကလဲၤခူၣ် Iran တဲတၢ်န့ၣ်တမ့ၢ်ဘၣ် နတဲတဂၤ နကနၣ်တဂၤ နဖိတဂၤ ဒီးပှၤဖးဝဲဒၣ်နတၢ်ဒီးပှၤလၢအဖးဝဲဒၣ်သ့ၣ်တဖၣ်န့ၣ် နအီၣ်နၤလီၤလံ ပတသ့ၣ်ညါတၢ်နီတမံၤဒီး ပတအၢၣ်လီၤနၤတၢ်နီတမံၤစ့ၢ်ကီးဘၣ် အဝဲအံၤလၢတၢ်မၤအသးနီၤ တမူတကိးသးနီၤ ဒ်သိးပတဲန့ၣ် ပကနၣ်တၢ်ကစီၣ်န့ၣ် ပဘၣ်ကနၣ်ကိးပၤဒဲးလီၤ ပကနၣ်ထဲပှၤဖိးတၢ်တခါခီပၤလီၤဒီး ပဆိကမိၣ်ယဲန့ၣ် မၤမၤတၢ်နီၢ်ကီၢ်ဒ်န့ၣ် လၢတၢ်ပျီပူၤန့ၣ် အတမ့ၢ်ယဲန့ၣ်ဘၣ်မ့ၢ်နီၤ အန့ၣ်လၢပဘၣ်ပာ်သူၣ်ပာ်သးစ့ၢ်ကီးဒီး ခဲခဲအံၤန့ၣ် IRGC န့ၣ်နီၤ ကလုၢ်ဆူၣ်မးန့ၣ်လီၤ ကဲပမ့ၢ်က့ၤကွၢ်ဝဲဒၣ်လၢ state နီၤ လၢတၢ်မဲာ်ညါလၢပှၤကတိၤတၢ်ပှၤကျဲတၢ်ဟီဒ်န့ၣ် အအိၣ်ဝဲဒၣ် foreign အခိၣ်တဂၤနီၤ ဘျီဒီးအဝဲ UN အ council တဂၤဒီး အကီၢ်ခိၣ်တဂၤ ဒီးလၢ parliament နီၤ ဒီးခါလံဘၣ်တၢ်အံၤတဂၤနီၤ တဲဝဲဒၣ်ဒ်န့ၣ် လၢအဝဲသ့ၣ်ခဲကနံၣ်န့ၣ် ဂဲၤလိာ်ဝဲဒၣ်လၢထံရူၢ်ကီၢ်သဲး ဘၣ်ဆၣ်နာ်က့တၢ်လီၢ်ခံန့ၣ် ဘၣ်ကနၣ်ထွဲစ့ၢ်ကီးဝဲဒၣ်ဒီး IRGC စ့ၢ်ကီးန့ၣ်လီၤ. IRGC မ့ၢ်တထံၣ်ဃုာ်ဝဲဒၣ်ဘၣ်န့ၣ် ဒီးအဝဲသ့ၣ်နာ်က့န့ၣ် မၤဝဲတသ့စ့ၢ်ကီးဘၣ်. ဒ်သိးပတဲန့ၣ် လၢသုးတကပၤမ့ၢ်ဂ့ၤ ဒီးလၢအဝဲဒၣ်ထံရူၢ်ကီၢ်သဲးတခီပၤမ့ၢ်ဂ့ၤန့ၣ် ဖီၣ်လီၤဝဲဒၣ်စု ဒီးမၤဝဲဒၣ်တၢ်ဆၢတဲာ်န့ၣ်လီၤ. အတမ့ၢ်ဒ်သိးလၢအဝဲ လၢအမဲရကၤတခီပၤဘၣ် အမဲရကၤန့ၣ် ကိးဂၤဒဲး ကိးကဟါဒဲးန့ၣ် ဘၣ်ကနၣ်လီၤ Donald Trump တဂၤလီၤ. Donald Trump မ့ၢ်တဲလဲၤဟီလဲၤဟီ ခဲခဲန့ၣ် အဝဲဒၣ် USS George H. W. Bush န့ၣ် အဝဲ ဘၣ်တၢ် ဘၣ်တၢ်ပျံၣ်အီၤယါ ပျံၣ်အီၤဃဲၤဃဲၤမးဝံၤတဝံၤ နီၢ်ကီၢ်ကဘၣ်က့ၤလီၤ. သနာ်က့ခဲန့ၣ် ကီၢ်ခိၣ် Donald Trump order လီၤ နကဘၣ်လဲၤလီၤဒီး အဝဲလဲၤလီၤကဒီးလံ. အဝဲအံၤလၢ ခဲအံၤန့ၣ် ကမၤမနုၤကမၤမတၤဒ်န့ၣ် ကီၢ်ခိၣ် Donald Trump ဒ်သိးပတဲန့ၣ် အဝဲအိၣ်ဒီးတၢ်စိတၢ်ကမီၤပှဲၤတုၤလၢအစုပူၤ ဒီးမၤဝဲဒၣ်သ့ ဘၣ်ဆၣ်သနာ်က့ တၢ်တၢၣ်ပီၣ်တၢၣ်ပီၣ်ဒီး တၢ်ဖီခိၣ်တၢ်ဖီလာ်ဒီး အကဘၣ်အိၣ်စ့ၢ်ကီး ဘၣ်ဆၣ်သနာ်က့ဒီး အဝဲဒၣ်အါတက့ၢ်လၢ အတၢၣ်ပီၣ်မ့ၢ်ဂ့ၤ အါတက့ၢ်လၢအတတၢၣ်ပီၣ်ဘၣ် တၢ်လၢအကမၤဝဲဒၣ်န့ၣ် ပှၤကဘၣ် follow န့ၣ်လီၤ. ပှၤမ့ၢ်တ follow ဘၣ်ဒီး fire နီၤ နၤန့ၣ် ဘၣ်တၢ်နီတဖျိးဝဲဒၣ် ဘၣ်တၢ်နီဟးထီၣ်ဝဲဒၣ် တဘျီဃီန့ၣ်လီၤ. အတခါ ကဲဖဲန့ၣ် ပကဖးဝဲဒၣ်လံာ်ပရၢတဘ့ၣ်လၢ ဘၣ်ဃးဝဲဒၣ်လၢတၢ်ဂ့ၢ်ခံထံၣ်လၢ မုၢ်ခံနံၤအကအု စီၤနီၢ်ခိ တၢ်မုာ်တၢ်ခုၣ်မ့ၢ်တအိၣ်ထီၣ်ဘၣ် တၢ်ဒုးမ့ၢ်တဝံၤဘၣ်န့ၣ် တၢတခါတၢ်မနုၤကမၤအသးလဲၣ်ဖဲအံၤနီၤ. ကဲဖးဝဲဒၣ်လံာ်ပရၢတဘ့ၣ်နီၤ ယဖျါရှဲယဲသ့ၣ်ညါဘၣ်. အဝဲအံၤန့ၣ် ကီၢ်ခိၣ် Donald Trump အ Truth Social န့ၣ်နီၤ social media platform န့ၣ် တဲကဒီးဝဲဒၣ်မနုၤလဲၣ် ဖဲလၢ Hormuz Strait လၢဘၣ်တၢ်ကံးကးတံာ်ဒီးအသီတဘျီလၢ Iran ဘၣ်မနုၤလၢ Iran တဲဝဲဒၣ် နမ့ၢ်ယအိးထီၣ် ယအိးထီၣ်ခီဖျိသးလၢနမၤဝဲဒၣ် တၢ်အၢၣ်လီၤလၢ Lebanon နာ်က့ ceasefire အသီတဆံ ဒီးလီၢ်ကီၢ်စ့ၢ်ကီးဝဲဒၣ်လၢ Lebanon ဒီး Hezbollah ဒီးအဝဲသ့ၣ်နာ်က့န့ၣ် တၢ်ဒုးဝံၤမ့ၢ်ယါ နာ်က့န့ၣ် တမူတကိးသ့ၣ် ပတဲလဲၤတဲက့ၤန့ၣ် တၢ်လၢပဘၣ်နၢ်ပၢၢ်န့ၣ် Iran ဟီဒ်န့ၣ် လၢ Middle East န့ၣ် အဝဲ ကဲဝဲဒၣ်ကီၢ်တဘ့ၣ်လၢအသူဝဲဒၣ်ပှၤ terrorist ပှၤပူထီၣ်လီထီၣ်ဖီၣ်တၢ်စုကဝဲၤ အဒ့ဖိအတြၢ်ဖိန့ၣ် ရၤလီၤသးတလံၣ်လၢကဒုးဝဲဒၣ်အံၣ်စရ့လး ကမၤနၢၤဝဲဒၣ်အံၣ်စရ့လးမ့ၢ်ဧါ တၢ်တခါန့ၣ် ပနၢ်ပၢၢ်နီၤ ဒီး ဒ်သိးတဲန့ၣ် တဘျီခီယတဲတဲ ပှၤမ့ၢ်တကနၣ်ဘၣ်ဝဲဒၣ် ယတဲတၢ်ကစီၣ်လၢအခီၣ်ထံးဘၣ်န့ၣ် ဟဲကနၣ်တၢ်ဘၢၣ်တီၤန့ၣ် အဝဲသ့ၣ်တဲဝဲဒၣ်လဲၣ် နတနၢ်ပၢၢ်ဝဲဒၣ် Iran အတၢ်ဖံးတၢ်မၤဘၣ် အဝဲသ့ၣ်သူဝဲဒၣ် နၢ်ပၢၢ်တဲမးမးလီၤနီၤ တဲတဘျုးနံၣ်လံ ဒီးအဝဲ ဒီးဘၣ်ဃးလၢ Iran န့ၣ် တဲဝဲဒၣ်နနာ်အီၣ်ဘူၣ်ကလဲၣ် ဘၣ်ဃးလၢ nuclear နာ်အီၣ်တဘူၣ်ဘၣ် မတၤမးတနာ်အီၣ်ဘၣ် ဒီးအဃိန့ၣ်န့ၣ် ဒ်သိးပတဲန့ၣ် ပှၤလၢအဖီၣ်ဃံးဝဲဒၣ် Iran နီၤ ပှၤသူဝဲဒၣ်လၢထံရူၢ်ကီၢ်သဲး diplomacy အကျဲန့ၣ် အလိၣ်ဝဲဒၣ်ခိၣ်နၢ် skill မ့ၢ်နီၤ နကဒုးဒၣ်ဝဲ နဒုးဖဲလဲၣ်ဒုးအကတၢၢ်န့ၣ် ဟဲက့ၤလၢစီၤနီၢ်ခိၣ်က့ၤဒီးစီၤနီၢ်ခိၣ်န့ၣ် ဒ်သိးပတဲန့ၣ် ခီဖျိသးလၢ အဝဲ တၢ်မၤပျံၤမၤဖုးဟဲဝဲဒၣ်လၢကျဲနီၤ အဖီခိၣ်န့ၣ် ဖျါသးလၢကကဲထီၣ်ဝဲဒၣ်န့ၣ်ကီ အဖီခိၣ်န့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ အဃိန့ၣ်န့ၣ် nuclear တၢ်ဖံးတၢ်မၤန့ၣ် တဲဝံၤတဲက့ၤတဲမးမးလီၤဒီး ပတတဲလၢၤဘၣ် လၢတၢ်ကစီၣ်တဘိအံၤနီၤ ကဲဖဲဖဲန့ၣ် နကထံၣ်ဝဲဒၣ်လၢကီၢ်ခိၣ် Donald Trump တဲဒၣ်မနုၤလဲၣ် မၤကဒီးလံ မၤဒီးမနုၤလဲၣ်န့ၣ်ကဲ Iran decided to fire bullets yesterday in the Strait of Hormuz နီၤ a total violation of our ceasefire agreement. Many of them were aimed at the flagship and the freighter of the United Kingdom. This wasn't nice, was it? နီၤ ခီပညီ Iran န့ၣ် ခဲခဲန့ၣ် အဝဲက့ၤဆၢတဲာ်လီၤဒီးသးနီၤ တဲဝဲဒၣ်လၢ restrict management တၢ်လၢ restrict management န့ၣ် Iran ဟဲက့ၤပံးကဒီးဝဲဒၣ် Strait Hormuz တဘျီညါန့ၣ် ဃံးဒိၣ်န့ၢ်ဒံးလၢအပူၤကွံာ်ဒံး လၢညါန့ၣ် ဃံး ခဲခဲန့ၣ် တဲဝဲဒၣ်ဃံးဒိၣ်န့ၣ် ပတဲလၢ restrict န့ၣ် restrict မ့ၢ်နီၤ အဝဲဒၣ် very restrict လီၤ အဃိသတးန့ၣ်နီၤ အဝဲအံၤန့ၣ် မ့ၢ်တၢ်လၢအကမၣ်လီၤနီၤ ကီၢ်ခိၣ် Donald Trump ဝဲဒၣ် ဘၣ်မနုၤဃိလၢအကမၣ်လဲၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်စုဆူၣ်ခီၣ်တကးဟဲက့ၤဒါက့ၤလၢအဝဲ အိၣ်ဝဲဒၣ်ဒီးလၢ ceasefire အဖၢမုၢ်ဆၢကတီၢ်န့ၣ် မၤကမၣ်ဝဲဒၣ် ceasefire နီၤ မၤကမၣ်ဝဲဒၣ်တၢ်ပတုာ်တၢ်ခးတၢ်အၢၣ်လီၤလၢအဝဲဒီးအီၤအဘၢၣ်စၢၤ ဒီးအါန့ၢ်အန့ၣ်န့ၣ်နီၤ ကဘီလၢအခးဝဲဒၣ်န့ၣ် အဆဲးစ့ၢ်ကီးဝဲဒၣ်ဒီး France အကဘီနီၤ ဒီး change စ့ၢ်ကီးဝဲဒၣ်ဒီးအဲကလံးအကဘီသ့ၣ်တဖၣ်န့ၣ်န့ၣ် တၢ်တခါအံၤ that's westernized နီၤ, တမ့ၢ်တၢ်လၢအဘၣ်ဘၣ်ဒီး တမ့ၢ်တၢ်လၢအဂ့ၤနီတစဲးဘၣ်, သုဆိကမိၣ်လၢအဂ့ၤဧါဝဲဒၣ်မ့ၢ်နီၤ. အဃိန့ၣ်န့ၣ် လၢ my representative are going to Islamabad, Pakistan အဃိန့ၣ် they will be there tomorrow evening for the negotiation နီၤ. အဝဲအခၢၣ်စးလၢလဲၤညီနုၢ်ဝဲဒၣ် ပသ့ၣ်ညါဝဲဒၣ်အမါတဂၤ ဒီးအဝဲ Steve Witkoff တဂၤနီၤ, အမါအီၤန့ၣ် Jared Kushner, Steve Witkoff ဒီးလီၤဂာ်ပာ်ဒီးဝဲဒၣ်ကီၢ်ခိၣ်ခံ JD Vance နီၤ, ကလဲၤတုၤလီၤဝဲဒၣ်ခဲမုၢ်ဆ့ၣ်ဟါလီၤခီ လၢ Islamabad လၢမ့ၢ်ဝဲဒၣ် Pakistan အဝ့ၢ်ခိၣ်လၢကတဲသကိးဒီးတၢ်အသီတဘျီန့ၣ်လီၤ. Iran ခဲခဲအံၤန့ၣ် တဲဝဲဒၣ် recently announced that they will close the strait နီၤ, အဝဲတဲလီၤကဒီးဝဲဒၣ်ဒ် Iran န့ၣ်နီၤ, တဲလီၤကဒီးဝဲဒၣ်လံလၢ တၢ်ကပံးကဒီးဝဲဒၣ် Hormuz Strait မ့ၢ်ဧါ, which is strange နီၤ, တမ့ၢ်တၢ်လၢအလီၤတိၢ်လီၤဆီဒိၣ်မး တဲဝဲဒၣ်ဘၣ်မနုၤအဃိလဲၣ်နီၤ, because our blockage has already closed it နီၤ, စံးတၢ်န့ၣ်ဒီး တဲဝဲဒၣ်လၢပ အမဲရကၤသုးလဲၤပံးပှၤဃးကလံဒီးနီၤ, သးကလဲၤပံးဝဲဒၣ် ကလဲၤပံးဝဲဒံး တဲဝဲဒၣ်မ့ၢ်မၤမနုၤလဲၣ် ဒ်သိးပတဲမ့ၢ်နီၤ, Iran ပံး ဘျီဒီးအမဲရကၤလဲၤပံးခဲခံထၢကဲ Iran က့ၤအိးထီၣ် အမဲရကၤတအိးထီၣ်လီၤဒီး ခဲ Iran က့ၤပံးဒီးက့ၤကဲထီၣ်ဝဲဒၣ်တၢ်ပံးဝဲဒၣ် blockage န့ၣ် ခံကထၢကဒီးနီၤ ဒ်သိးပတဲန့ၣ်, အဃိန့ၣ် Donald Trump တဲမ့ၢ်သးလဲၤပံးက့ၤမနုၤလဲၣ် တၢ် so strange လီၤမ့ၢ်နီၤ, ခီပညီလီၤဆီဒိၣ်မး ပပံးဒံးဒီးအသးလဲၤပံးဝဲဒံးမၤက့ၤမနုၤလဲၣ်နီၤ, ခီပညီန့ၣ် တဲဝဲဒၣ်လၢ they are helping us without knowing စံးတၢ်န့ၣ် Iran မၤတၢ်တခါအံၤန့ၣ် လၢအတသ့ၣ်ညါလီၤအသးဘၣ်, အလဲၤပံးတၢ်တခါန့ၣ် ကဲသးလၢအမၤစၢၤဝဲဒၣ်အမဲရကၤလီၤ ဒီးတမ့ၢ်မၤစၢၤလီၤနီၢ်ကစၢ်သးဘၣ်, ဘၣ်မနုၤအဃိလဲၣ်န့ၣ် the United States lose nothing in fact နီၤ, many တမ့ၢ် ယဖးတၢ်တလၢက့ and they are the ones that lose the close passage န့ၣ် $500 million a day နီၤ, ခီပညီလၢအဝဲလဲၤပံးဝဲဒၣ်တဘျီညါန့ၣ်နီၤ လၢအကစၢ်လီၤအရှုံးနီၤ, ဘၣ်မနုၤလဲၣ် တနံၤတနံၤန့ၣ် တဲဝဲဒၣ် Iran န့ၣ် ကဘီလၢထီထီလီၤလီၤဒီးကစၢ်ကဘီမ့ၢ်ဂ့ၤန့ၣ်မ့ၢ်နီၤ, တနံၤနံၤန့ၣ် အမၤန့ၢ်ဝဲဒၣ်စ့န့ၣ် 400 ဆူ 500 million အကဘီ 400 500 million အဃိန့ၣ် အဝဲမ့ၢ် close ဝဲဒၣ်န့ၣ် အဝဲကစၢ်လီၤအ lose မ့ၢ်နီၤ, အကစၢ်လီၤအရှုံးဝဲဒၣ်န့ၣ်လီၤ. The United States lose nothing, United States lose nothing, အမဲရကၤတ lose ဝဲဒၣ်တၢ်နီတမံၤဘၣ်, တရှုံးတၢ်နီတမံၤဘၣ်, to load up နီၤ, မ့ၢ်ဝဲလဲၣ် ယဖးတၢ်တလၢ sorry, in fact မ့ၢ်နီၤ, အန့ၣ်န့ၣ်န့ၣ်နီၤ many ships are ahead ခဲကနံၣ် ကဘီဒီဒူၣ်လဲၤဝဲဒၣ်ဆူလဲၣ်နီၤ right now ခဲကနံၣ်န့ၣ်နီၤ to the US လဲၤဝဲဒၣ်ဆူအမဲရကၤ Texas နီၤ, အဝဲဒၣ်လၢ Louisiana ဒီး Alaska to load up နီၤ, ခီဖျိန့ၣ် လဲၤဝဲဒၣ်ဆူအမဲရကၤဒီး တၢ်လီၢ်သ့ၣ်တဖၣ်လၢကလဲၤတီဝဲဒၣ်သိလၢသးအိၣ် ကလဲၤပှ့ၤဝဲဒၣ်သိမ့ၢ် အဲၣ်ဒိးတဲဝဲဒၣ်မ့ၢ်နီၤ, လၢက load up ဝဲဒၣ်သိန့ၣ်လီၤ. Compliment of the IRGC always want to be the tough guy နီၤ, ခီဖျိန့ၣ် compliment နီၤ ဘၣ်ဃးလၢ IRGC အတၢ်ဟူးတၢ်ဂဲၤန့ၣ်နီၤ ထီဘိန့ၣ် ပှၤသ့ၣ်န့ၣ်မ့ၢ်ပှၤလၢအ tough guy မ့ၢ်နီၤ, နူၤဖံနါဖံတဲဝဲဒၣ် ဃံးသံကီၢ်သံ ပံၤသံကီၢ်သံဒိၣ်မးနီၤ, we are offering very fair and reasonable deal နီၤ, ဖဲလၢပမ့ၢ်ဟ့ၣ်အီၤ အဝဲသ့ၣ် deal နီၤ တၢ်တဲသကိးတၢ်ဟ့ၣ် ဒ်သိးပတဲမ့ၢ်နီၤ, လၢ offering fair နီၤ အဝဲ fair reasonable အိၣ်လၢအဂ့ၢ်အကျိၤနီၤ, လဲၤလၢဘၣ်လီၢ်ဘၣ်စးနာ်က့န့ၣ် အဝဲသ့ၣ်တအဲၣ်ဒိးတူၢ်လိာ်ဘၣ်နီၤ, ကီဒိၣ်မး ခဲဒိၣ်မး ပံၤသံကီၢ်သံဒိၣ်မး ကဲန့ၣ်မ့ၢ်နီၤ, အဃိန့ၣ်န့ၣ် and I hope they take it because if they don't နီၤ the United States is going to knock out every single power plant မၤဒီးလံနီၤ, သးပတဲန့ၣ် သးမုၢ်လၢ်ဝဲဒၣ်လၢ သး negotiate လဲၣ် သးဟ့ၣ်လီၤ offer သးတၢ်ဟ့ၣ်သ့ၣ်တဖၣ်လၢအကြၢးဘၣ်ဒီးအဝဲဒၣ် ကြၢးကီကီၢ်သ့ၣ်တဖၣ်န့ၣ် ဒ်သ့ၣ်တဖၣ်န့ၣ် မ့ၢ်တတူၢ်လိာ်ဘၣ်န့ၣ်နီၤ သးခီမ့ၢ်ကဘၣ်ကွၢ်ဆၢၣ်မဲာ်ဒီးတၢ်မနုၤလဲၣ်နီၤ သးက knock out ဝဲဒၣ်သီတဘျီ single power plant မ့ၢ်နီၤ, ကယဲၢ်မ့ၢ်မုၢ်ဖးဆါလီၢ် energy တၢ်လီၢ်တၢ်ကျဲ power plant သ့ၣ်တဖၣ်လၢ Iran န့ၣ်နီၤ အမဲရကၤက knock out ဝဲဒၣ်သီတဘျီ အမဲရကၤကယါထီၣ်ဝဲဒၣ်အသီတဘျီ and every single bridge နီၤ ဒီးတိၤဖဲလဲၣ်တဘိလဲၣ် တိၤကိးဘိဒဲးလၢအိၣ်လၢအကီၢ်ပူၤန့ၣ် in Iran နီၤ လၢ Iran ကီၢ်ပူၤန့ၣ် no more Mister Nice Guy, no more Mister Nice Guy နီၤ တဲဝဲဒၣ် ဘျီန့ၣ် သုတထံၣ်ဘၣ်ဝဲဒၣ် Mister Nice Guy လၢၤဘၣ်, အပာ်လီၤသးလၢသးသးဖး nice လၢၤမ့ၢ် သးသးဖး သးဝဲန့ၣ် သးသးဖးဂ့ၤလံအဃိန့ၣ်န့ၣ် မ့ၢ်အဝဲန့ၣ်တဘျီန့ၣ် တထံၣ်ဘၣ်လၢၤလၢပှၤလၢအသးဂ့ၤဒ်သိးသးအံၤလၢၤဘၣ်မ့ၢ် အဲၣ်ဒိးတဲဝဲဒၣ် nice guy န့ၣ် အဲၣ်ဒိးတဲလီၤကစၢ်သးလီၤမ့ၢ်နီၤ, ဝဲန့ၣ်န့ၣ် they will come down fast နီၤ ကလီၤပှီၢ်ဝဲဒၣ်ချ့ချ့လဲၣ်နီၤ, ဝဲန့ၣ် and they will come down easy and if they don't take the deal နီၤ အဝဲမ့ၢ်တတူၢ်လိာ်သးတၢ်ဟ့ၣ်တၢ်သးဃ့ သးတၢ်တဲသကိးသ့ၣ်တဖၣ်န့ၣ်ဘၣ်န့ၣ်နီၤ အဃိန့ၣ် အဝဲကလီၤပှီၢ်ဝဲဒၣ်ချ့မး ဒီးကလီၤပှီၢ်ဝဲဒၣ်ညီညီဖိ လၢအမ့ၢ်ဟးဆှဲးဝဲဒၣ်သးတၢ်တူၢ်လိာ် သးတၢ်ဃ့န့ၣ်လီၤ. မ့ၢ်တတူၢ်လိာ်ဘၣ်နီၤ it will be my honor to do has to be done နီၤ, ခီပညီန့ၣ် သးမ့ၢ်တၢ်လၤတၢ်ကပီၤတခါလၢသးမ့ၢ်ဝဲဒၣ်ကီၢ်ခိၣ်လၢ ဖးတုၤလၢဖဲဖဲနီၤ ကဲ ဖးတုၤလၢဖဲန့ၣ်နီၤ will be done by the president of 47 years ခီပညီန့ၣ်ဒီး လၢအဝဲသးမ့ၢ်ဝဲဒၣ်ကီၢ်ခိၣ်47ဂၤတဂၤအံၤ အကတၢၢ်တဂၤအံၤန့ၣ်ဒီး မ့ၢ်ဝဲဒၣ်သးတၢ်လၤတၢ်ကပီၤလၢသးကဘၣ်မၤဝဲဒၣ်သးတၢ်ဖံးတၢ်မၤအဂ့ၤကတၢၢ်န့ၣ်လီၤနီၤ. It is time for the Iran killing machine to end ခီပညီဆၢကတီၢ်ဘၣ်လၢကဘၣ်မၤသံဝဲဒၣ် Iran သ့ၣ်တဖၣ်န့ၣ်လီၤ. အဃိန့ၣ် President Donald J Trump နီၤ လၢကီၢ်ခိၣ်အမဲရကၤ Donald J Trump န့ၣ်လီၤ. အဝဲအံၤ ဟဲလီၤကဒီးလံနီၤ. ဒီးမ့မ့ၢ်ဖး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 ဒီးဒ်သိးပတဲန့ၣ်မ့ၢ်နီၤ ကျဲလၢတၢ်ဒါလီၤလၢကလဲၤဝဲဒၣ်ဆူ တၢ်တဲသကိးတၢ်မုာ်တၢ်ခုၣ်န့ၣ် မ့ၢ်အကယံၤထီၣ် မ့ၢ်အကဘူးထီၣ် ဖဲလၢနမ့ၢ်နၢ်ဟူ နမ့ၢ်စံးတၢ်ဒိ နမ့ၢ်အိၣ်ဝဲဒၣ်ပှၤအဂၤတကပၤ လၢခီပညီနကတဲတၢ်မုာ်တၢ်ခုၣ်ဒီးနမ့ၢ်ထံၣ်ဘၣ်ဝဲဒၣ်တၢ်ပရၢဒ်အံၤအဖီခိၣ်န့ၣ် နကတူၢ်ဘၣ်ကဲလဲၣ်နီၤ. အဃိန့ၣ် တခါလီၢ်လီၢ်လီၤ တၢ်မၤပျံၤမၤဖုးလီၢ်လီၢ် လၢတၢ်ဂ့ၢ်ဆိန့ၣ် Iran တဲဝဲဒၣ်သးနာ်အီၣ်ဝဲဒၣ်အမဲရကၤတဘူၣ်ဘၣ်. ဒီး JD Vance နီၤ အဝဲဒၣ်ကီၢ်ခိၣ်အမဲရကၤတဲဝဲဒၣ်ကဲကဲအံၤ ကီၢ်ခိၣ် Donald Trump တဲဝဲဒၣ်လၢ ခဲခဲအံၤန့ၣ်နီၤ သးပှၤကလဲၤလီၤနီၤ ဒ်သိးမ့ၢ်ပတဲဝဲဒၣ် representative န့ၣ် ကလဲၤလီၤ. ဒီးခဲခဲအံၤန့ၣ် JD Vance တဲဝဲဒၣ်လၢသးဝဲဒၣ်သးလဲၤတဲဒၣ်လၢတၢတဘျီနီၤ သးတဲဝဲဒၣ်လၢတၢ်သူၣ်ပာ်သးပာ်လၢတၢ်သူၣ်အိၣ်သးအိၣ်တၢ်သူၣ်လူၤသးဘျၢလီၤမ့ၢ်နီၤ. အဃိသတးန့ၣ်ဒီး Iran တဲဆၢဝဲဒ်လဲၣ်ဒီး ဝဲနာ်က့ပတဲလၢတၢ်သူၣ်လူၤသးဘျၢ တၢ်သူၣ်တီသးရၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီးတဲဝဲဒၣ် တၢ်လၢအဝဲခီပညီတခါလၢ တၢ်တခါလၢပတနာ်န့ၢ်ဝဲဒၣ်အမဲရကၤဘၣ်မ့ၢ်နီၤ စံးတၢ်န့ၣ် ခီဖျိသးလၢအမဲရကၤန့ၣ်ဒီး ဟဲဝဲဒၣ်ဒ်သိးလၢ တၢ်နာ်န့ၢ်အီၤတဘူၣ်ဘၣ် ဘၣ်မနုၤဃိလဲၣ် Iran တဲဝဲဒၣ်လၢ ကိးဘျီဒဲး ကိးဘျီဒဲးလၢတၢ်တဲသကိးမ့ၢ်ဂ့ၤ တဲတဲဝံၤဝံၤ ဟဲက့ၤဟဲက့ၤ ပှၤဟဲစူးလီၤဒီးလံ ပမနုၤမတၤသ့ၣ်တဖၣ်န့ၣ် ဖျါသးလၢ Iran န့ၣ် တဲဝဲဒၣ်လၢ မ့မ့ၢ်လၢတၢ် seriously နီၤ တဲလၢတၢ်သူၣ်ပာ်သးပာ်တၢ်သူၣ်တီသးရၤဖီခိၣ်န့ၣ်ဒီး ခီပညီကဘၣ်မၤကီသးမ့ၢ်လီၤပာ်လံပာ်ကဲက့ၤမ့ၢ်နီၤ. အကဲန့ၣ်အဃိန့ၣ် Iran တဲဝဲ သီတဘျီသီတဘျီန့ၣ် နာ်အီၤဒီးတဘူးစ့ၢ်ကီးဘၣ် ဘၣ်ကွၢ် ကတဲန့ၣ် ကတဲန့ၣ် ကဲကျဲလၢတၢ်ဒါလီၤန့ၣ် မ့ၢ်တဲန့ၣ် မ့ၢ်နာ်အီၤဘူးယၤတဘူးယၤ ဘၣ်ကွၢ်ခဲလၢာ်လီၤမ့ၢ်နီၤ. ဒီးသးပတဲန့ၣ် ခံကပၤလၢာ်ဒီးတမံခ့ဘၣ် ခံကပၤလၢာ်န့ၣ် ကၠီၣ်မဲာ်ကၠီၣ်နါန့ၣ်လီၤ. ဒီးအါန့ၢ်အန့ၣ်န့ၣ်နီၤ ဒ်သိးပတဲန့ၣ်နီၤ တၢ်သူဝဲဒၣ် social media ခဲအံၤန့ၣ် မ့ၢ်စ့ၢ်ကီးဝဲဒၣ်တၢ်စုတၢ်ကဝဲၤတခါ လၢနက brainwash ပှၤညီမ့ၢ်ဂ့ၤ ဒီးလၢန မၤပျံၤမၤဖုးဝဲဒၣ်ဒုၣ်ဒါမ့ၢ်ဂ့ၤ အဝဲအံၤလၢ တၢ်လၢကီၢ်ခိၣ် Donald Trump န့ၣ် အဝဲဒၣ်ဒီးအ pyramid တခါလၢအဝဲန့ၣ် တဲဂ့ၤ တဲတၢ်သ့တခါက့နီၤ တဲန့ၣ် ပှၤသ့ၣ်ညါလၢအလံၣ်တၢ် နာ်က့အတဲန့ၣ် ပှၤနာ်အီၤ တၢ်တခါန့ၣ် နမၤပှၤကညီမၤတဘၣ်ကိးဂၤဒဲးဘၣ်. ဒီးဒ်သိးပတဲန့ၣ် post တနံၤပၢဘျီလဲၣ် post န့ၣ် ပှၤသ့ၣ်ညါလၢအတမ့ၢ်ဘၣ် မၤနတၢ်ဒုးလံတဘျီညါအံၤ ဒီးမၤတၢ်ကၠိဖိတဲဒီးလၢသီမ့ၢ်လၢ နာ်က့န့ၣ် အက့ၤ post အဝဲမ့ၢ်က့ၤ post ကဒါကဒီးနာ်က့န့ၣ် အဝဲပှၤနာ်အီၤလီၤ. အဝဲအံၤတခါလၢဒ်သိး Iran တဲဝဲဒၣ် ကီၢ်ခိၣ် Donald Trump န့ၣ် သူဝဲဒၣ်အ Truth Social တခါန့ၣ်လၢ ဒ်သိးတၢ်စုတၢ်ကဝဲၤတခါန့ၣ်လီၤ. ဒီးဖဲဖဲအံၤန့ၣ်နီၤ ကဲ ပကတဲကဒီးဝဲဒၣ်လၢအမဲာ်ညါတခါလၢတၢ်ခံမံၤတမံၤလၢ တၢ်တဲသကိးလၢစီၢ်နီၤခိၣ်သဝီညါအံၤ မ့ၢ်တကဲထီၣ်ဘၣ်န့ၣ် မနုၤကမၤဒီးအသးလဲၣ်. Yemen အဝဲအံၤ Yemen ပှၤ Houthis တဖုဒီးလၢပသ့ၣ်ညါညီနုၢ်အိၣ်ဝဲဒၣ်လၢ ပီၣ်လဲၣ်ဂီၤခးလီၤတၢ်ဝံၤက့ၤဝံၤက့ၤန့ၣ် ဒ်သိးပတဲန့ၣ်လၢအပူၤကွံာ်န့ၣ် ဖဲလၢကီၢ်ခိၣ် Donald Trump ထီၣ်ကီၢ်ခိၣ်တတစှၤလါန့ၣ် အဝဲခးလီၤသးဒီးအမဲရကၤတဘျီက့ ဖဲန့ၣ် ဆၢကတီၢ်ဘၣ်လၢ Hamas အတၢ်ဒုးမ့ၢ်ဧါလၢ Gaza န့ၣ် ဒီးလၢခံဒီးစှၤသီဝံၤလီၢ်ခံဒီး အဝဲသ့ၣ်မၤဝဲဒၣ် ceasefire ဒီးအမဲရကၤဒီး ခဲခဲ Houthis ကဟဲက့ၤကဒါဒီးလီၤ. ဒ်သိးပတဲန့ၣ် Houthis တဲဝဲဒၣ်လၢတခါစ့ၢ်ကီးလၢ Islamabad လၢတၢ်တဲသကိးမုၢ်ခံနံၤဂီၤမ့ၢ်တကဲထီၣ်ဘၣ်န့ၣ် threaten close the Bab al-Mandab Strait န့ၣ်လီၤ. ဒ်သိးပတဲန့ၣ် လၢ Houthis တခီပၤနာ်က့န့ၣ် အိၣ်စ့ၢ်ကီးဝဲဒၣ်ဒီး Bab al-Mandab အပီၣ်လဲၣ်က့ၢ်ကျီၤ strait တခါန့ၣ်စ့ၢ်ကီးလၢ အဝဲသ့ၣ်န့ၣ် ကစးထီၣ်ပံးဝဲဒၣ် မ့ၢ်ပံးန့ၣ် ကမၤဝဲဒၣ်ပိၢ်စါလီၤ ပံး ကဘီထီလီၤန့ၢ် မ့ၢ်ထီန့ၣ်ခးအပိၢ်စါန့ၣ်မ့ၢ်နီၤ အဝဲန့ၣ်န့ၣ် double strait နီၤ strait ခံခါလၢကဘၣ်တၢ်မၤတံာ်တာ်န့ၣ်လီၤ. ဒီးဖဲန့ၣ်တဘျီကဒီးအိၣ်ခိးကွၢ်ဒီး မ့ၢ်အမဲရကၤကလဲၤသုးကီးဒီးဝဲဒၣ်ကဘီသ့ၣ်တဖၣ်န့ၣ် ဒီးကလဲၤပံးကဒီးခံကထွဲစ့ၢ်ကီး ဘၣ်အိၣ်ခိးကွၢ်ထံဒီး ဖဲအဃိန့ၣ်န့ၣ် Middle East ကျဲတဘိခံဘိ ဖဲဖဲန့ၣ်လၢကဘီထီထီလီၤလီၤလၢကျဲပာ်ဘျၢဒိၣ်ဆံးအသးန့ၣ် ကဘၣ်တၢ်ပံးတံၢ်ကွံာ်လၢတၢ်ဒုးတၢ်ယၤအဝဲအံၤ အသီတခါကဒီးန့ၣ်လီၤနီၤ အန့ၣ်တခါ ကဲခဲအံၤယကတဲဝဲဒၣ်တခါလၢ မုၢ်ခံနံၤ တၢ်တဲသကိးအသီတဘျီကအိၣ်ထီၣ်န့ၣ် ဖဲဖဲအံၤန့ၣ် ပကိးဝဲဒၣ်လၢ Iran Parliament spokesman လၢပကိးဝဲဒၣ် Ghalibaf န့ၣ် တဲဝဲဒၣ်ဒ်လဲၣ် we are far away from the negotiation, the deal လၢပကဲဝဲဒၣ် တဲဝဲဒၣ်တၢ်ဒုးကဝံၤမ့ၢ်ဧါ, မ့ၢ်တဲဒ်အံၤန့ၣ် Iran န့ၣ် အဝဲဖျါသးလၢ တမ့ၢ်လၢအလီၢ်ကီဝဲဒၣ်လၢ တၢ်ဒုးဝံၤမ့ၢ်ဂ့ၤ တဝံၤမ့ၢ်ဂ့ၤ အတခဲဘၣ်. နသ့ၣ်ညါလီၤပှၤတရၢန့ၣ် ပှၤနုာ်ဖံနၢ်တီၢ် ပှၤတမ့ၢ်လၢအခဲတၢ်နီတမံၤဘၣ်. မ့ၢ်မတၤဂၤကီၢ်ကဘၣ်ဒိ မတၤဂၤကီၢ်တခဲဘၣ်နီၤ. ဒီးကွၢ်ဒီးလၢအမဲရကၤဖးဒီး ယၤယကဘၣ်နၢၤတၢ်ဒုးလီၤ ဒီးလၢတဂၤဒီး ယနၢၤတနၢၤသ့ဘၣ် တၢ်လၢယမၤသ့တခါဒီး ယမၤပံၤပူၤတၢ်လီၤ အဝဲန့ၣ်န့ၣ်တခါ. ဒီးအဃိသတးန့ၣ်ဒီး ဖဲဖဲအံၤန့ၣ် ဒ်သိးပတဲန့ၣ် တၢ်လၢထွံၣ်ပျုၢ်န့ၣ် နဖီၣ်အကွဲးမ့ၢ်ဘၣ်န့ၣ် အဝဲပျုၢ်နၤန့ၣ်အလီၢ် ပျုၢ်အ့ၣ်ဘၣ်နၤန့ၣ် နပျုၢ်ပိာ်ခံဒံး ဒ်သိးပတဲန့ၣ် အဃိသတးန့ၣ်ဒီး ဖဲဖဲန့ၣ် Ghalibaf တဲဝဲဒၣ်တၢ်ဂ့ၢ်ခံထံၣ် ဒူဒူလီၤ. နမ့ၢ်လဲၤကနၣ်အဝဲလဲၤ interview အသးလၢတၢ်ကစီၣ်သန့န့ၣ် ယကဟဲက့ၤ ကၠီၣ်န့ၢ်က့ၤဝဲဒၣ် တၢ်ဂီၤမူတခါနီၤ. Ghalibaf တၢ်တဂၤအံၤနီၤ အဝဲတဲဝဲဒၣ်ကလဲၣ်နီၤ. အဝဲဒိး interview အသးလၢ TV တၢ်ကစီၣ်သန့န့ၣ် တၢ်ဂ့ၢ်ခံထံၣ်လၢ တဲဝဲဒၣ်ဒ်အံၤ ခဲကအုလၢမုၢ်ခံန့ၣ် အဝဲသ့ၣ်ကထံၣ်လိာ်သးလၢ Pakistan Islamabad အသီတဘျီန့ၣ် တဲဝဲဒၣ်တၢ်ဂ့ၢ်ခံထံၣ်အံၤလၢ နမ့ၢ်တအဲၣ်ဒိးတဲဘၣ်, ဒီးနမ့ၢ်တတူၢ်လိာ်ဘၣ်, ဒီးနမ့ၢ်တပာ်လၢစီၤနီၢ်ခိၣ်ဘၣ်န့ၣ် တၢ်ဂ့ၢ်လၢအဂၤအထံၣ်တဆံန့ၣ် တလိၣ်တဲစ့ၢ်ကီးဘၣ်. တၢ်ဂ့ၢ်မနုၤလဲၣ် ဒ်သိးပတဲန့ၣ်လၢအဝဲ အမဲရကၤလီၢ်ကီၢ်တၢ်မနုၤ Iran လီၢ်ကီၢ်တၢ်မနုၤန့ၣ် ပတတဲလၢၤ ပတဲသးလၢအပူၤကွံာ်တဘျုးဘျီလံ. ဒီးခဲကတၢၢ်တၢ်ဂ့ၢ်ခံထံၣ်န့ၣ် တၢတထံၣ်န့ၣ် တဲဝဲဒၣ် ဘၣ်ပတုာ်ဝဲဒၣ်တၢ်ခးလၢ Lebanon နီၤ ဒ်သိးပတဲန့ၣ် Lebanon ခဲကဲဒုး အကဲပတုာ်တၢ်ခးအသီတဆံမ့ၢ်ဧါ, နာ်က့အသီတဆံမ့ၢ်ပူၤကွံာ်န့ၣ် you never know ဒီး အသီတဆံမးန့ၣ် ဖဲမ့ၢ်ကအိၣ်တၢ်ကစီၣ်ဟဲလီၤဒ်န့ၣ် အံၣ်စရ့လးခးဒံးတၢ်လၢ Lebanon ဒံး, ဘၣ်မနုၤလဲၣ် မ့ၢ်ဒုၣ်ဒါတၢ်အိၣ်တဂၤဂၤလၢနၤအီၣ်လိာ်သးဘၣ်တဂၤ ကွၢ်စူၣ်လိာ်သးနီၤ နၤတမ့ၢ်ဟူးထီၣ်ဒီးမုၢ်ကခွဲးမဲာ်ကျိမဲာ်ခွဲးဆိလဲၣ် ဒ်သိးပတဲန့ၣ်မ့ၢ်နီၤ. ဒီးခဲခဲအံၤန့ၣ်နီၤ တၢ်ဂ့ၢ်သၢတထံၣ်လၢအဝဲဒၣ် Iran Islamabad န့ၣ် Iran အ Qalibaf အ parliament spokesman တဲဝဲဒၣ်လၢ သၢတထံၣ်နီၤ နမ့ၢ်တပတုာ်ဝဲဒၣ်တၢ်ခးလၢ Lebanon တမ့ၢ်လၢ ceasefire လၢတသီခံသီသီတဆံတနွံတမ့ၢ်ဘၣ်နီၤ တခါန့ၣ် အဲၣ်ဒိးဝဲဒၣ်လၢအံၣ်စရ့လးတဘၣ်လဲၤခးတၢ်လၢ Lebanon ဒီး Hezbollah လၢဘၣ်စ့ကဲန့ၣ် စမံန့ၣ်မ့ၢ်နီၤ. ခီပညီတၢ်တခါအံၤန့ၣ် နမ့ၢ်တပာ်လၢစီၤနီၢ်ခိၣ်ဘၣ်ဒီး နမ့ၢ်တအဲၣ်ဒိးတဲဝဲဒၣ်လၢအဂ့ၢ်ဘၣ်န့ၣ် ဒီးနဟ့ၣ်ယၤမ့ၢ်တသ့ဘၣ်န့ၣ် တထံၣ်နီၤ. ဒီးခံထံၣ်ထံၣ်န့ၣ် တဲဝဲဒၣ်ဘၣ်ဃးလၢ unlock ဝဲဒၣ် treasure စံးဒ်န့ၣ် စ့လၢ Iran ဃ့ဝဲဒၣ်တနီၤဖဲမဟါကပတဲန့ၢ်လိာ်သးမ့ၢ်နီၤ လၢအဝဲမၢဝဲဒၣ်အမဲရကၤ ပျဲလီၤက့ၤဝဲဒၣ်စ့သ့ၣ်တဖၣ်လၢတၢ်ဖီၣ်ဃာ်တ့ၢ်အီၤလၢတၢ် sanction အဆၢကတီၢ် တခီမ့ၢ်လၢတခီမ့ၢ်အနံၣ်ပူၤပူၤန့ၣ် ပျဲလီၤဝဲဒၣ်စ့သ့ၣ်တဖၣ်န့ၣ်တနီၤန့ၣ် တၢ်တခါနာ်က့န့ၣ် အဝဲဒၣ်အမဲရကၤအၢၣ်လီၤယၤမ့ၢ်တသ့ အမဲရကၤမ့ၢ်တအဲၣ်ဒိးဟ့ၣ်ဘၣ် မ့ၢ်တအဲၣ်ဒိးမၤထွဲဘၣ်န့ၣ် တၢ်တခါအံၤစ့ၢ်ကီးန့ၣ် မ့ၢ်တပာ်ဘၣ်န့ၣ်နီၤ အဃိန့ၣ် တၢ်ဂ့ၢ်လၢမ့ၢ် nuclear တၢ်ဂ့ၢ်အမ့ၢ်မျိာ် တၢ်ဂ့ၢ်အတၢ်လၢအဂုၤအဂၤ ပတုာ်မၤစၢၤဒီး process တလိၣ်တဲလၢၤလၢအဂ့ၢ်လၢၤဘၣ်. အဝဲလၢ Qalibaf တဲဆိဝဲဒၣ်လၢကတိၤကီၢ်လိာ်သးခဲကလၢမုၢ်ခံနံၤန့ၣ် မုၢ်ကီၢ်သ့ၣ် ဒ်လဲၣ်ဒ်လဲၣ် ပဘၣ်အိၣ်ခိးကွၢ်ဒီးလၢမုၢ်ခံနံၤတဆီကဒီး ကမၤကဒီးဝဲဒၣ်ကန့ၣ်လီၤ. ကမၤကဒီးဝဲဒၣ်ကလဲၣ်မ့ၢ်နီၤ အန့ၣ်တခါလၢတၢ်ဂ့ၢ်ခံထံၣ်နီၤ ပတဘၣ်သးပ့ၤနီၣ်ဘၣ်နီၤ ပအိၣ်ခိးကွၢ်ဝဲဒၣ် Lebanon န့ၣ်တဘၣ်ခးလိာ်သးလၢၤဘၣ် တၢ်တခါအံၤဒုး ပကတဲလဲၣ် မ့ၢ်တၢ်လၢအကီ ဘၣ်မနုၤအဃိလဲၣ် တၢ်လၢအံၣ်စရ့လးမ့ၢ်တတူၢ်လိာ်ဘၣ်န့ၣ် အမဲရကၤမၤတသ့စ့ၢ်ကီးဘၣ်. ဒီးတၢ်လၢအမဲရကၤတဘၣ်သးဘၣ်ဒီး အံၣ်စရ့လးမ့ၢ်မၤဝဲလဲၤကိၣ်န့ၣ် အမဲရကၤဘၣ် follow ဝဲဒၣ်အံၣ်စရ့လးလီၤ. အဝဲအံၤန့ၣ် အါတက့ၢ်ပှၤအါဂၤပာ်သူၣ်ပာ်သးဝဲကစီဒီလၢတၢ်မၤသးမ့ၢ်နီၤ. ဒီးခဲခဲအံၤန့ၣ် ပကထံၣ်ဝဲဒၣ်လၢကဲတၢ်ဂုာ်ကျဲးစၢးဝဲဒၣ်န့ၣ် ဖျါသးလၢအ signal အ sign သ့ၣ်တဖၣ်န့ၣ် တပီၢ်ဂ့ၤအါဘၣ်နီၤ. မတၤဒုတဂ့ၤဘၣ်လဲၣ် ခဲခဲဖဲန့ၣ် ယကတဲန့ၢ်သုစဲးဖိနီၤ. ဖဲဖဲအံၤန့ၣ် ပှၤအိၣ်ဝဲဒၣ်တဂၤလၢအရ့ဒိၣ်မးလၢကီၢ်ခိၣ် Donald Trump အဝဲအံၤနီၤ သုးခိၣ်တဂၤအံၤ နကထံၣ်ဝဲဒၣ်လၢ လၢအကးဆံကးသုးဂၤအံၤနီၤ နကထံၣ်ဝဲဒၣ် အကးဆံကးသုးဂၤန့ၣ် ကဲမတၤလဲၣ် ကဲဝဲဒၣ် general ဖးဒိၣ်ဒိၣ်ကတၢၢ်လၢၤနီၤ လၢအဝဲဒၣ် Pakistan ခဲခဲအံၤန့ၣ်နီၤ အဝဲ Pakistan အကီၢ်ခိၣ်ဒီးဂဲၤပျုၢ်လဲၤကူၣ်ကလီၤနီၤ လၢတၢ်ဘၢၣ်စၢၤန့ၣ် ဒ်သိးလၢ တၢ်မုာ်တၢ်ခုၣ်ကအိၣ်ထီၣ်တဘျီညါအဂီၢ်အံၤ ဒီးတကးဒံးဘၣ်န့ၣ်နီၤ ခိၣ်နၢ်လၢဂုၤဂၤဒီးလၢအကျါတဂၤန့ၣ် မ့ၢ်ဝဲဒၣ် general လၢကိးဝဲဒၣ် Ismail Qani နီၤ Ismail Qani လၢမုၢ်ကအုသုထံၣ်ဝဲဒၣ်အကးဝဲဒၣ်ဆံကးသုးတၢ်တဂၤအံၤန့ၣ် တၢ်တဂၤအံၤန့ၣ် ကီၢ်ခိၣ် Donald Trump စဲးဝဲမး အ favorite လီၤနီၤ အဝဲန့ၣ် မိၣ်သးကိးဖိဒီးကီၢ်ခိၣ် direct န့ၣ် ကိးဝဲသ့ Donald Trump direct ကိးဝဲသ့နီၤ အဝဲ ရ့လိာ်မုာ်လိာ်သး ဘၣ်လိာ်သးဂ့ၤမး တဝဲဒၣ်ကီၢ်ခိၣ် Donald Trump အ favorite မ့ၢ်နီၤ အဃိသတးန့ၣ်ဒီး အဝဲန့ၣ်ဂုာ်ကျဲးစၢးဝဲဒၣ်သပှၢ်လီၤ ဒ်သိးလၢ တၢ်တဘျီညါအံၤန့ၣ် လဲၤကကဲထီၣ်လိၣ်ထီၣ်န့ၣ် လဲၤတဲဒၣ်နီၤ လဲၤမံဝဲဒၣ်လၢ Tehran န့ၣ် တဘျုးသီညါနီၤ လဲၤကျဲဒၣ်လဲၤတဲဒၣ်ဒီး ဘၣ်မနုၤဃိလၢအဝဲသ့ၣ်အိၣ်တၢ်ဘၢၣ်စၢၤမ့ၢ်ဧါ ဒီးခဲခဲန့ၣ် ဖျါသးလၢအ sign န့ၣ် တၢ်မုၢ်လၢ်တအိၣ်အါဘၣ်လၢ တၢ်မုာ်တၢ်ခုၣ်ကကဲထီၣ်ကဒီးဖဲလၢအဝဲ date တချုးလၢအက expire အဝဲသ့ၣ်ကထံၣ်လိာ်သးန့ၣ်မးမ့ၢ်နီၤ ဒီးအဝဲလဲၤထံၣ်စ့ၢ်ကီးဝဲဒၣ်ဒီး Iraq ခိၣ်နၢ်ဒီးကီၢ်ခိၣ်သ့ၣ်တဖၣ် Iraq နီၤ တမ့ၢ်လၢ Iran ဘၣ်နီၤ ဘၣ်မနုၤဃိလၢဘၣ်လဲၤထံၣ်ဒီးလၢ Iraq လဲၣ် ဘၣ်မနုၤလၢခဲခဲန့ၣ် ဒ်သိးသမူသကိးသ့ၣ် တၢ်ဒုးလၢအမၤသးလၢ Middle East Iran America Israel န့ၣ်နီၤ Iraq နာ်က့န့ၣ် ဘၣ်ဒိဘၣ်ထံးစ့ၢ်ကီးန့ၣ်လီၤ. ဒီး Iraq နာ်က့န့ၣ် ကဲစ့ၢ်ကီးဝဲဒၣ်ပှၤတဂၤလၢတၢ်ဘၢၣ်စၢၤန့ၣ် ဟူးဂဲၤဝဲဒၣ်စ့ၢ်ကီးနီၤ ဒီးအဝဲတဲဝဲဒၣ်ကဲအံၤလၢ ကဲဖဲဖဲအံၤလၢအဆံးန့ၣ် မ့ၢ်တဂ့ၤဘၣ်ဒီး ပှၤမ့ၢ်က့ၤခးအသီတဘျီန့ၣ် မ့ၢ် Iran နာ်က့စံၣ်တပူၤဘၣ် ဒ်သိးပတဲန့ၣ် အဃိသတးန့ၣ် လဲၤတဲကျၢၤဘၣ်ဝဲဒၣ်လၢ Iraq တခီပၤန့ၣ်နီၤ ခီပညီ General Ismail Qani န့ၣ် တဲဝဲဒၣ်လၢ sign တပီၢ်ဂ့ၤအါဘၣ်နီၤ ဝဲ signal တပီၢ်ဂ့ၤအါအါဘၣ်လၢ အဝဲခဲကအုမုၢ်ခံနံၤန့ၣ် ပှၤခံဂၤဘၣ်ကတူၢ်လိာ်ဝဲဒၣ်တၢ်မုာ်တၢ်ခုၣ်ဧါ ဘၣ်က sign ဝဲဒၣ်မံၤလၢတၢ်ကမၤကတၢၢ်တၢ်ဒုးဧါ မ့ၢ်တ sign ဘၣ်သၢပျၢၤန့ၣ် ကဲနၤမ့ၢ်ဂ့ၤယၤမ့ၢ်ဂ့ၤ ပှၤကိးဂၤဒဲးန့ၣ် ပဘၣ်အိၣ်ကတီၤအသးလၢအသီတပတီၢ်န့ၣ်လီၤ. အအံၤတခါလၢဂဲၤပျုၢ်ဂဲၤဆှးဝဲဒၣ်တဖုဒီးဂဲၤပျုၢ် လၢကတီၤသးတဖုဒီးကတီၤ ဒီးအဝဲဒၣ်လၢ ကတဲတဖုဒီးကတဲ လၢ IRGC နာ်က့န့ၣ် ဒ်သိးပတဲန့ၣ်နီၤ တနံၤညါအံၤတဲဝဲဒၣ်လၢလီၤဆီဒၣ်တၢ် Hormuz Strait စးထီၣ်ကဒီးဖဲ Iran ဟဲက့ၤပံာ်တံၢ်ကဒီးဝဲဒၣ်န့ၣ် ဒ်သိးပတဲန့ၣ် restraint management န့ၣ် ပံာ်တံၢ်ဝဲနးန့ၢ်အလီၢ်န့ၣ် တဲဝဲဒၣ်ကဘီထီၣ်လီၤနီတဘ့ၣ်လၢၤဘၣ်. ဖဲလၢအမဲရကၤပံာ်ခါန့ၣ် ကဘီလ့ထီၣ်လ့လိၤဒံး ဖဲလၢ Iran အိးထီၣ်ဒံးဝဲဒီးထၢကျိၣ်ထၢစ့ခါန့ၣ် လဲၤဒံးပူၤဘ့ၣ်ပူၤဘ့ၣ်ဒံးတဲဝဲဒၣ် ခဲခဲအံၤလၢ Iran က့ၤမၤဝဲဒၣ် restraint management ဒီးအဝဲခံကထၢထၢလၢ အမဲရကၤပံးကဒီးဝဲန့ၣ် တဲဝဲဒၣ်ကဘီန့ၣ် လဲၤဖျိက့ၤဖျိနီတဘ့ၣ်လၢၤဘၣ် အိၣ်ကတၢၢ်ထီၣ်လၢကၠီဒီးလံ. အဝဲအံၤခါ ပကကွၢ်ကဒီးတထံၣ်ဒီးကမၤဒီးဝဲဒ်လဲၣ်မး အဃိန့ၣ် အဘူးကတၢၢ်အိၣ်ခိးကွၢ်ဒီးဖဲမုၢ်ခံနံၤဟဲကအုန့ၣ်လီၤ. အစၢကဟဲထီၣ်ဝဲဒၣ်ကဲလဲၣ်. အဝဲအံၤလၢပတဲဘၣ်လိာ်သးသမူသကိးနီၤ အဝဲပကကွၢ်ထွဲဒီးခံထံၣ်တထံၣ်ဒီးကမၤလိာ်သးကဲလဲၣ်န့ၣ်လီၤ. အဝဲတခါနီၤ ကဲ ပကတိၤကီၢ်လိာ်သးလၢတၢ်ကစီၣ်လၢလီၢ်ခံတဘိန့ၣ်လီၤ.